စီဆှံ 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 သ့တၢ်လၢတၢ်အဲၣ် ပၢ်သးဘိစီဆှံယွၤအိၣ်လၢမူခိၣ်, ပသးခုစံးဘျုးက့ၤနၤဒိၣ်မးလီၤ. နမ့ၢ်ပကစၢ် နမ့ၢ်ပယွၤ နမ့ၢ်ပစီၤပၤ, တၢ်သူၣ်မုာ်ဂီၤမုာ်အယွၤ, တၢ်လၤကပီၤအစီၤပၤ, တၢ်အစိၤစိၤအဃၣ်ဃၣ်အယွၤ, ပဘါထီၣ်ဘၣ်ယွၤလၢအမူဝဲတဂၤအဃိဒီးပၢ်ယွၤဧၢ, တၢ်ဘျုးဒိၣ်မးလီၤ. ပဟါညါအံၤန့ၣ်န့ၣ် နပာ်ဖှိၣ်ဃီၤပဝဲ နဖိမုၣ်ဖိခွါသ့ၣ်တဖၣ် ဖဲတၢ်လီၢ်တတီၤအံၤအဃိဒီးပပၢ်, တၢ်ဘျုးဒိၣ်မးလီၤ. ယွၤလၢအမူဝဲတဂၤ, မ်အဘၣ်တၢ်စံးထီၣ်ပတြၢၤ, မ်အဘၣ်တၢ်လၤကပီၤလၢတၢ်လီၢ်ထီၣ်ထီန့ၣ် ပယူာ်ထီၣ်ထီက့ၤဝဲဒၣ် ယွၤယဟိဝၤန့ၣ်လၢတၢ်လီၢ်ထီၣ်ထီန့ၣ်လီၤ. တၢ်ဘျုးဒိၣ်မးလၢနထုးဖှိၣ်ပှၤဖှိၣ်ဝဲ ပပာ်ဖှိၣ်ဒီးသးဖဲတၢ်လီၢ်တတီၤအံၤဒီး ပစံးထီၣ်ပတြၢၤက့ၤနၤ, ပတဲသကိးဘၣ်နကလုၢ်ကထါ, ပရၤလီၤဘၣ်နကလုၢ်ကထါ, ပဒုးသ့ၣ်နီၣ်ထီၣ်က့ၤသးနကလုၢ်ကထါစီဆှံ, တၢ်မၤအသးလၢလံာ်စီဆှံပူၤတဖၣ်အဃိဒီးပပၢ်, တၢ်ဘျုးဒိၣ်မးလီၤ. တဂၤတဂၤပဟ့ၣ်နီၤလီၤပသးတၢ်ထံၣ်, တဂၤတဂၤပဟ့ၣ်နီၤလီၤပသးပတၢ်နၢ်ပၢၢ်, တဂၤတဂၤန့ၣ် ပတီၤနီၤလီၤပသးပတၢ်လီၣ်ဖျါအဃိဒီး တဲပှၤလၢ လံာ်မၤလကံအပူၤန့ၣ် ဖဲပှၤလၢအအဲၣ်ယွၤသ့ၣ်တဖၣ်, ပှၤလၢအပျံၤယွၤသ့ၣ်တဖၣ် ကတိၤသကိးဝဲဒၣ်နကလုၢ်ကထါအဆၢကတီၢ်န့ၣ်န့ၣ် ပှၤနၢ်ဟူဒီးပှၤကွဲးနီၣ်ထီၣ်ဝဲဒၣ် တၢ်ဒုးသ့ၣ်နီၣ်ထီၣ်က့ၤအီၤ, ဒီးပှၤပာ်ဝဲဒၣ်တၢ်ကတိၤသ့ၣ်တဖၣ် လၢမူခိၣ်ဘီမုၢ်အ library အပူၤအဃိဒီးပပၢ်, တၢ်ဘျုးဒိၣ်မးလီၤ. ယွၤပကစၢ်, နမ့ၢ်ယွၤလၢအမူဝဲလီၤ. ယွၤလၢအသ့တၢ်လၢာ်လီၤ. ယွၤလၢအမၤစၢၤပှၤလီၤ. ယွၤလၢအသးကညီၤပှၤလီၤ. ယွၤလၢအသးအိၣ်ပှၤလီၤ. ပပၢ်တၢ်ဘျုးဒိၣ်မးလီၤ. တဟါအံၤန့ၣ် ပသးပှဲၤဒီးတၢ်စံးဘျုးစံးဖှိၣ် တချုးလၢပမံဒံးဘၣ်ဒီး ပဟဲက့ၤပာ်ဖှိၣ်ထီၣ်က့ၤနသး, ပဟဲက့ၤစံးဘျုးက့ၤနၤ, ပဟဲက့ၤမၤလၤကပီၤက့ၤနၤအဃိဒီး ဒီတနံၤညါန့ၣ်ပပၢ် နဆိၣ်ဂ့ၤတ့ၢ်ပှၤ, နကျၢၢ်ဘၢတ့ၢ်ပှၤလၢနတၢ်အဲၣ်, နပဃုကယာ်ပှၤလၢနတၢ်အဲၣ်စီဆှံအဃိဒီး ပၢ်ယွၤဧၢ, တၢ်ဘျုးဒိၣ်မးလီၤ. တၢ်သ့ၣ်တဖၣ်အံၤပပၢ်, ပမ့ၢ်ဝဲဒၣ်ပှၤလၢအခီဒၣ်, ပမ့ၢ်ဝဲဒၣ် security, ပမ့ၢ်ဝဲဒၣ်ပှၤလၢအခီဝဲဒၣ်ပဟံၣ်ပဲတြီသ့ၣ်တဖၣ်အဃိဒီးပပၢ်, ပမ့ၢ်ပှၤလၢနနာ်အီၤန့ၢ်ပှၤ ဒ်သုးဖိတဂၤအသိးအဃိဒီးပပၢ်, တၢ်ဘျုးဒိၣ်မးလီၤ. ဒီးဖဲပဂဲၤဆၢထၢၣ်ခီက့ၤ ပဝဲမိၢ်သ့ၣ်တဖၣ်ပခီက့ၤ ဃုလီၤန့ၢ်ပှၤတၢ်ကလုၢ်လၢအမူ, ဃုလီၤန့ၢ်ပှၤတၢ်ကဃုဘၢယၤဘၢလၢပဖိခွါသ့ၣ်တဖၣ်အပူၤလၢထံဖိကီၢ်ဖိဒီး ပၢ်တၢ်ဘျုးဒိၣ်မးလီၤ. ပယဲၢ်မုၣ်ကီၤလံၢ်အတၢ်လ့ပစီတၢ်ဆီဘၣ်တံာ်တာ် လၢကမၤစၢၤလၢပဝဲသ့ၣ်တဖၣ်အတၢ်နာ် လၢကထုးယံၤဒီးပှၤဒီးနၤန့ၣ် လၢယ့ၣ်ၡူးခရံာ်မံၤအဃိန့ၣ် ပမၤလီၤပှီၢ်လၢကစၢ်ယ့ၣ်ၡူးခရံာ်အစိအကမီၤန့ၣ်လီၤ. ဘၣ်ဃးလၢဟံၣ်ဖိဃီဖိ လိၣ်ဘၣ်တၢ်ကူၣ်သ့, လိၣ်ဘၣ်တၢ်နၢ်ပၢၢ်လၢကစၢ်ယွၤအပူၤ, လိၣ်ဘၣ်တၢ်အဲၣ်တၢ်ကွံလၢအဂံၢ်ဆူၣ်ဘါဆူၣ်လၢကစၢ်ယွၤအပူၤ, လိၣ်ဘၣ်ဟံၣ်ဖိဃီဖိအတၢ်နၢ်ပၢၢ်လၢကစၢ်ယွၤအပူၤလီၤ. လိၣ်ဘၣ်ဝဲယွၤအသးစီဆှံအတၢ်ကူၣ်သ့, ဖိမုၣ်ဖိခွါသ့ၣ်တဖၣ်န့ၣ် လိၣ်ဘၣ်တၢ်နၢ်ပၢၢ်လၢကစၢ်ယွၤအပူၤ, လိၣ်ဘၣ်ဝဲတၢ်ဆီၣ်လီၤသးလီၤ. ဖိမုၣ်ဖိခွါလၢကဒိၣ်ထီၣ်န့ၢ်ပှၤလၢတၢ်လီၢ်တတီၤအံၤန့ၣ်ပပၢ်, အဝဲသ့ၣ်တဖၣ်န့ၣ် ကသ့ၣ်ညါထီၣ်ဝဲဒၣ် ကီၢ်လၤဝါသ့ၣ်တဖၣ်အလုၢ်အလၢ်, ပှၤအမဲရကၤဖိသ့ၣ်တဖၣ်အလုၢ်အလၢ်လီၤ. မ့မ့ၢ်တခီန့ၣ်န့ၣ် ပပၢ်, ပဝဲပတလိၣ်ဘၣ်လၢအဝဲသ့ၣ်ကသ့ၣ်ညါတၢ်လုၢ်တၢ်လၢ်ဘၣ်. မ့မ့ၢ်တခီန့ၣ် ပလိၣ်လၢအဝဲဒၣ်ကသ့ၣ်ညါနကလုၢ်ကထါ, ပလိၣ်ဘၣ်ဝဲဒၣ်ဖိမုၣ်ဖိခွါသ့ၣ်တဖၣ်န့ၣ် ကဒိးထီၣ်ဝဲဒၣ်လၢနကလုၢ်ကထါအပူၤလီၤ. အဃိဒီးမုၣ်ကီၤလံၢ်တၢ်သရၣ်မၤတံာ်တာ် မ့ၢ်ဟဲလံၣ်အီၤလၢပဖိမုၣ်ဖိခွါအတၢ်သ့ၣ်ညါ လၢယ့ၣ်ၡူးခရံာ်မံၤအဃိန့ၣ် ယမၤလီၤပှီၢ်ဒၣ်ဝဲလီၤ. မ့ၢ်ဟဲကတိၤဒီးပဖိမုၣ်ဖိခွါ, မ့ၢ်ဟဲလံၣ်န့ၢ်ဝဲလၢတၢ်သ့ၣ်ညါလၢနီၢ်ခိနီၢ်သးသ့ၣ်တဖၣ်ဖဲန့ၣ် လၢယ့ၣ်ၡူးခရံာ်မံၤအဃိန့ၣ် ပမၤလီၤပှီၢ်ပဒီသဒၢအီၤလၢဒူၣ်ဆူညါအစိကမီၤလီၤ. ဖိမုၣ်ဖိခွါပပၢ်, နအၢၣ်လီၤတၢ်လီၤ. ဖဲပဟဲက့ၤလၢနအိၣ်န့ၣ်န့ၣ် ပဖိမုၣ်ဖိခွါသ့ၣ်တဖၣ်အဂံၢ်ကဆူၣ်ဘါကဆူၣ်လီၤလီၤ. ဖဲပဟဲက့ၤလၢနအိၣ်န့ၣ်န့ၣ် နကကွၢ်ထွဲန့ၢ်က့ၤဖိမုၣ်ဖိခွါလီၤ. နကဃုကယာ်လီၤလီၤ. နကကိးတံာ်တာ်လၢနစုလီၤပပၢ်. နတၢ်ကတိၤသ့ၣ်တဖၣ်န့ၣ် ပတသးပ့ၤနီၣ်ဘၣ်. နတၢ်အၢၣ်လီၤသ့ၣ်တဖၣ်န့ၣ် ပတသးပ့ၤနီၣ်ဘၣ်. အဃိသတးန့ၣ် ပဟံးဃာ်မုၢ်ကၢနသးအုးလီၤ. လၢနအၢၣ်လီၤတ့ၢ်ဒီး စီၤအၤဘြၤဟၣ်, လၢနအၢၣ်လီၤတ့ၢ်ဒီးစီၤအံၤစဲး, လၢနအၢၣ်လီၤတ့ၢ်ဒီးစီၤယၤကိာ်, လၢနအၢၣ်လီၤတ့ၢ်ဒီးစီၤဒၤဝံးလီၤ. နကလဲၤတၢ်ဒီးပှၤ, နကအိၣ်လၢပချံပသၣ်, နကကွၢ်ထွဲအီၤ, နကမ့ၢ်ပစီၤပၤ, နကဒုးကဲထီၣ်အီၤလၢနပှၤကလုာ်, နကဒုးကဲ နကကဲထီၣ်ကစၢ်ယွၤ, တၢ်သ့ၣ်တဖၣ်န့ၣ်န့ၣ် နအၢၣ်လီၤတၢ်လၢညါဒီးတုၤလီၤလၢပစိၤခဲအံၤန့ၣ်န့ၣ် ပအၢၣ်လီၤပဟံးဃာ်ဂၢၢ်ကျၢၤလၢ ယွၤမ့ၢ်ပှၤလဲၤလၢအလဲၤလီၤယခံသး, ယွၤမ့ၢ်ပှၤလၢအကွၢ်ထွဲယဖိမုၣ်ဖိခွါ, ယွၤမ့ၢ်ပှၤလၢအဆှၢခီဖျိယဖိမုၣ်ဖိခွါအတၢ်အိၣ်မူ, ယွၤမ့ၢ်ပှၤလၢအယူာ်ထီၣ်ထီယဖိမုၣ်ဖိခွါအတၢ်အိၣ်မူ, ဒီးယဖိမုၣ်ဖိခွါယခံသး လၢယ့ၣ်ၡူးခရံာ်အဃိန့ၣ် ကကဲထီၣ်ပှၤလၢအမၤယွၤအတၢ်လီၤ. ဒီးကဘၣ်တၢ်ကိးအီၤလၢ ကစၢ်ယွၤအခ့အပှၤသ့ၣ်တဖၣ်န့ၣ် မ့ၢ်တၢ်အၢၣ်လီၤဒီးဟံးန့ၢ်လၢ ကစၢ်ယ့ၣ်ၡူးခရံာ်အမံၤန့ၣ်လီၤ. ပပၢ်, ပဖိမုၣ်ဖိခွါသ့ၣ်တဖၣ်အစပံးဒီး ယပာ်လီၤဆူနထူၣ်စုညါကွၢ်ထွဲလီၤ. ယအးလီၤဆူကစၢ်ယွၤအအိၣ်လီၤ. အိၣ်ကိၢ်ဃီၤန့ၢ်ပှၤအခံ ဒ်သိးဒီးအဝဲကဟဲက့ၤဃ့က့ၤလၢတၢ်ခုၣ်အလီၢ်တက့ၢ်. အိၣ်ကိၢ်ဃီၤန့ၢ်ပှၤအခံ ဒ်သိးဒီးကဟဲက့ၤသံၣ်မီၤသးလၢကစၢ်ယွၤအအိၣ်တက့ၢ်. ပပၢ် ပတၢ်အိၣ်မူန့ၣ် ပမ့ၢ်တူၢ်ဘၣ်တၢ်ကီတၢ်ခဲတၢ်နးတၢ်ဖှီၣ်န့ၣ် ပတသ့ၣ်နီၣ်ဒီးနၤနီတဂၤဘၣ်. ပဃ့ကညးလၢနကအီဒီးန့ၢ်အကျဲ, မ်သုဝဲတတူၢ်ဘၣ်တၢ်နးတၢ်ဖှီၣ်တိၢ်တိၢ်ထီထီဘၣ်ဟဲက့ၤတက့ၢ်. မ့မ့ၢ်တခီတချုးလၢတၢ်နးတၢ်ဖှီၣ်ချုးန့ၢ်အီၤဘၣ်ဒီး လၢယ့ၣ်ၡူးခရံာ်မံၤအဃိန့ၣ် မ်အဃၣ်ဂီၤကဒါက့ၤအသးဒီး ဟဲက့ၤက့ၤလၢကစၢ်ယွၤအအိၣ် ဒီးပာ်ဖျါထီၣ်သကိးကစၢ်ယွၤအတၢ်အဲၣ် ယူာ်ထီၣ်ထီကစၢ်ယွၤအလၤကပီၤလၢအတၢ်အိၣ်မူန့ၣ် ဒီးဆၢကတီၢ်ခဲခဲအံၤ ဖိမုၣ်လၢအဟးဖျိးမ့ၢ်အိၣ်, ဖိခွါလၢအဟးဖျိးမ့ၢ်အိၣ်, လၢယ့ၣ်ၡူးခရံာ်မံၤအဃိန့ၣ်န့ၣ် ပကိးဖှိၣ်ဝဲက့ၤအ spirit ဒီး ဖဲက့ၤပာ်ဖှိၣ်က့ၤလၢထူၣ်စုညါအခီၣ်ထံးလီၤ. မုၣ်ကီၤလံၢ်လၢအမၤတံာ်တာ်ဖိမုၣ်ဖိခွါမ့ၢ်အိၣ်, လၢယ့ၣ်ၡူးခရံာ်မံၤအဃိန့ၣ်န့ၣ်, အိ မ်အတၢ်ဒုးပာ်လီၤပှီၢ်, ဒီးဆၢကတီၢ်ဖဲအံၤ ပအါဂၤနာ်တၢ်ဒ်သိးဒီးလုၢ်လၢ်အသိးလီၤ. ဘၣ်ဆၣ်ဒီးလုၢ်လၢ်တၢ်ဖံးတၢ်မၤန့ၣ် ကစၢ်ယ့ၣ်ၡူးခရံာ်တလိၣ်ဝဲဘၣ်, ကစၢ်ယ့ၣ်ၡူးခရံာ်ဟဲမၤလီၤပှီၢ်ဝဲလီၤ. ဒ်န့ၣ်အသိး ပဝဲဒၣ်ကိးဂၤဒဲး ပန့ၢ်ဘၣ်စီၤပၤလၢအသီတဂၤန့ၣ်အသး, ပန့ၢ်ဘၣ်ဝဲဒၣ်စီၤပၤလၢအသီတဂၤန့ၣ်အ spirit, အဃိသတးန့ၣ် ပမ့ၢ်ပှၤလၢအမၤနၢၤတၢ်လၢကစၢ်ယ့ၣ်ၡူးခရံာ်အပူၤလီၤ. ယ့ၣ်ၡူးခရံာ်မံၤအဃိန့ၣ် အသးစီဆှံမ့ၢ်အူကဲထီၣ်တက့ၢ်. လၢယ့ၣ်ၡူးခရံာ်မံၤအဃိန့ၣ် မ်တၢ်နာ်သ့ၣ်တဖၣ်န့ၣ် ယီၢ်ထီၣ်တက့ၢ်. လၢယ့ၣ်ၡူးခရံာ်မံၤအဃိန့ၣ်န့ၣ် မ်အထံၣ်ဘၣ်ယွၤအလၤကပီၤတက့ၢ်. အဘၣ်တၢ်ဘျုးဒိၣ်မးလီၤ. ပစံးဘျုးနၤ ပစံးထီၣ်ပတြၢၤနမံၤ, ပမၤလၤကပီၤက့ၤနၤလီၤ. တၢ်လၤကပီၤ မ်အဘၣ်ယွၤပစီၤပၤလၢတၢ်ထီၣ်ထီကတၢၢ်တက့ၢ်. လၢကစၢ်ယ့ၣ်ၡူးခရံာ်မံၤအဃိ ပဃ့ဒီးပစံးဘျုးနၤလီၤ. တၢ်အဲၣ်ပာ်သးဘိစီဆှံ ယွၤယကစၢ်စီၤပၤအိၣ်လၢမူခိၣ်, အၤမ့ၣ်. တၢ်လၤကပီၤလီၤစိၤ, မ့မ့ၢ်အဝဲဘၣ်အါထီၣ်ဝဲဒၣ်, မ့မ့ၢ်ယၤန့ၣ် ယဘၣ်စှၤလီၤ. ယွၤသုးဖိမ်ဘၣ်တၢ်ဆိၣ်ဂ့ၤ လၢပှၤဂီၢ်မုၢ်အကျါ စိၤစိၤဃၣ်ဃၣ်.